အဝဲတဟါအံၤ ဒ်ယတဲတ့ၢ်လီၤနီၤ, ယကအိၣ်ဒီးယဒ့မုၣ်တဂၤ, အဝဲယကသံကွၢ်သံဒိးအတၢ်လၢပဒီပုၢ်ဝဲၢ်ခံဂၤ တၢ်အိၣ်မူတၢ်လဲၤခီဖျိန့ၣ်ဒီး ပအိၣ်ဝဲခံတီၤဖိသၢတီၤဖိ, ဘၣ်ဆၣ်နာ်က့ဒီး အဲၣ်ဒိးတဲဆိဒ်အံၤနီၤ, အဝဲန့ၣ်တတဲဘၣ်တၢ်လၢ video ပူၤ တတဲဘၣ်တၢ်လၢ YouTube တတဲဘၣ်တၢ်ဒ်အံၤနီတဘျီဘၣ်အဃိန့ၣ် အဝဲန့ၣ်တဲတၢ်တသ့တဘၣ်ဂီၢ်ဘၣ်. အဃိန့ၣ်ဒီး အဝဲ ယအဲၣ်ဒိးသံကွၢ် ဒီးယအဲၣ်ဒိးမၢဝဲပာ်ဖျါထီၣ် အဝဲတၢ်အိၣ်မူလၢပလဲၤခီဖျိလၢပဒီပုၢ်ဝဲၢ် ပအိၣ်ဒ်လၢပနီၢ်ဆံးဒံးအခါ တုၤလၢပအိၣ်မုၣ်ကနီၤဖိသၣ်ခွါအခါန့ၣ်နီၤ, ပတၢ်အဲၣ်တၢ်ကွံဒ်လဲၣ်ဒ်လဲၣ်န့ၣ်ဒီး ယအဲၣ်ဒိးသံကွၢ်ဒီးပာ်ဖျါထီၣ် ဒ်သိးပဖိမုၣ်ဖိခွါ ခံခီခံကပၤ ကထံၣ်ဘၣ်က့ၤဝဲ ဒီးကကဲထီၣ်က့ၤတၢ်ဆိကမိၣ်ဒီးပဲာ်ထံနီၤဖး လၢအဝဲသ့ၣ်အဂီၢ်န့ၣ်မး ဒီးဒ်ယတဲတ့ၢ်မုၢ်ကွံာ်လီၤ. အဝဲတမ့ၢ်ပှၤလၢအစံးသ့ကတိၤသ့ဘၣ်, မ့ၢ်ပှၤအိၣ်မူအ့အ့ရှ့ရှ့ ယိယိဖိလီၤ. အတဒ်သိးဖုကဘုးဘၣ်နီၤ, တဖှဲးထီထီ တဖှဲးလီၤလီၤ တဖှဲးဆူ DKBA တဖှဲးဆူ BGF တဖှဲးဆူ ကီၢ်သူလ့ၤ တဖှဲးဆူမ့ၢ်အီၤလဲၣ် တဖှဲးဆူတၢ်မနုၤမနုၤဘၣ်နီၤ. အဝဲမ့ၢ်ပကတဲတၢ်ဒိဒ်သိး မ့မ့ၢ်ပှၤလၢအဆ့ၣ်နီၤန့ၣ်ဒီး ကဆ့ၣ်နီၤဝဲဂၢၢ်တပၢၢ်, မ့ၢ်ဆၢထၢၣ်ဒီးကဆၢထၢၣ်ဝဲဘျၢဘျၢဖိ, မ့ၢ်မံလီၤဒီးကမံလီၤဝဲလၢအဂ့ၢ်ကျိၤ, မ့ၢ်ဖုကဘုးမံလီၤတက့ၢ်က့ၢ် ဆၢထၢၣ်တက့ၢ်က့ၢ် ဆ့ၣ်နီၤတက့ၢ်က့ၢ် တီၤတကလူးတီၤတကလဲာ် ခိၣ်တဂၢၢ်ခံတကျၢၤ, အဝဲပာ်လံပာ်ကးန့ၣ်မး. အဃိန့ၣ်ဒီး ပကကွၢ်ဒီးပကဒိကနၣ်သကိးနီၤ, မ့ၢ်တၢ်ဒုးသ့ၣ်ညါဆိတခါလီၤ. အဝဲပကလဲၤဆူတၢ်သံကွၢ်လီၤနီၤ. ဟါလၢအဂ့ၤကိးဂၤဒဲးလီၤ. ပှၤကွၢ်တၢ်ဖိ ပှၤဒိကနၣ်တၢ်ဖိ, အဝဲအံၤဒုး တၢ် interview တၢ်ပာ်ဖျါအသးဒ် interview ဘၣ်ဒီးမူဒီးတကိးဒီးသရၣ်သမါခိၣ်နၢ်, ဒီးပှၤယိယိဖိဒ်သိးယၤဒ်သိးဖုကဘုးန့ၣ်အိၣ်, ဒီးလီၤလီၤဆီဆီတဟါအံၤန့ၣ် အဝဲယအဲၣ်ဒိးတဲသကိးတၢ်ဒီး ယဒ့မုၣ်နီၤ, ယကစၢ်ဒ့မုၣ်နီၢ်ကီၢ်လီၤနီၤ, မိၢ်တမိၢ်ဃီပၢ်တပၢ်ဃီလီၤ. အဃိန့ၣ်ဒီး ယဆိကမိၣ်ပှၤအါဒံအါဂၤသ့ၣ်ညါလံ တလိၣ်တဲလၢ တလိၣ်ပာ်ဖျါကီးပျၢ်အမံၤအသၣ် ဘၣ်လဲၣ်နီၤ, တၢ်ပတဲလၢပဒီပုၢ်ဝဲၢ်ဘၣ် ပှၤသ့ၣ်ညါလီၤ ဖုကဘုးအပုၢ်ဒ့မုၣ်လီၤ. ဒီးတၢ်လၢယအဲၣ်ဒိးတဲသကိးတၢ်ဒီးန့ၣ် ယဒွးလၢဒ်သိးပဖိပလံၤဖိမုၣ်ဖိခွါ အဝဲဒီးမုၢ်တနံၤ, မုၢ်တနံၤဒီးပမ့ၢ်ဘံၣ်လီၤမဲာ် တၢ်မူတၢ်သးမ့ၢ်ကတၢၢ်ဘျီ ခီပညီ ပဖိပလံၤကကွၢ်ကီးက့ၤ တၢ်ဂီၤမူ video တဘ့ၣ်အံၤ လၢပဒီပုၢ်ဒီဝဲၢ်လၢပနီၢ်ဆံးအခါ ပသ့သ့ၣ်ညါထီၣ်ပသးန့ၣ်, ခီပညီန့ၣ် ပဒီပုၢ်ဒီဝဲၢ်ဒီး ပအဲၣ်လိာ်ပသးကိးဂၤဒဲးလီၤ. ပတၢ်အဲၣ်တၢ်ကွံန့ၣ်အိၣ်လၢအိၣ်ပှဲၤလီၤ. ခီဒုဒီးနာ်က့လၢပဒီပုၢ်ဝဲၢ် ပကတဲတ့ၢ်မးဘူးဘူးတံၢ်တံၢ် လၢန့ၣ်အဝဲ လၢတုၤဒၣ်လဲာ်လၢဒီမူဒီတကိးလီၤမး. အဃိန့ၣ်ဒီးအဝဲပဒီမူဒီတကိးန့ၣ် ပရ့လိာ်ပီလိာ်ပသးန့ၣ် ပရ့လိာ်ပသးတံၢ်တံၢ်ဒဲးဒဲး ဘူးဘူးတံၢ်တံၢ်လီၤတိၢ်လီၤဆီဒ်န့ၣ်အိၣ်. အဃိန့ၣ်ဒီး ယဒ့မုၣ်တဂၤအံၤန့ၣ်ဒီးလၢအဝဲအနီၢ်ဆံးခါ ယနီၢ်ဆံးခါန့ၣ်ဒီး ယအဲၣ်ဒိးသံကွၢ်က့ၤအီၤလၢအခီပညီ အဝဲပအိၣ်လၢပမိၢ်ပပၢ်အိၣ်ကၠီပှၤလၢပနဲၣ်ပၢၢ်ခိၣ်ဖံနီၢ်ပူၤအခါန့ၣ် ဘျီဒုးပမိၢ်ပပၢ်က့ၤထီၣ်အိၣ်လၢကနဲၣ်မတၤဒီးပပုၢ်လၢအဆံးဒီးလၢပဝဲၢ်သ့ၣ်တဖၣ်န့ၣ် ဘျီဒုးပအိၣ်လီၤတဲာ်က့ၤ ပအိၣ်ကတၢၢ်က့ၤကၠိလၢပနဲၣ်ပၢၢ်ခိၣ်ကၠိန့ၣ် ဒီပုၢ်ဝဲၢ်ခံဂၤအံၤမ့ၢ် အဝဲန့ၣ်မ့ၢ် ပဒီပုၢ်ဝဲၢ်ခံဂၤအံၤ ပအိၣ်က့ၤနာ်က့ခံဂၤ ပအိၣ်လီၤတဲာ်ဒၣ်န့ၣ်မ့ၢ် ပတၢ်အံးထွဲကွၢ်ထွဲ ပတၢ်ကဟုကယာ်လိာ်ပသး အိၣ်ဂီၤထဲလဲၣ်တအိၣ်ဂီၤထဲလဲၣ်န့ၣ်ဒီး နကတဲပျးကွၢ် နဖိနလံၤတက့ၢ်တမှဲမး ပှၤကွၢ်တၢ်ဖိ လၢပအိၣ်လၢပနဲၣ်ပၢၢ်ခိၣ်အခါန့ၣ်, မ့ၢ် လၢပအိၣ်လၢပနဲၣ်ပၢၢ်ခိၣ်အခါန့ၣ် ဘၣ်ဒီးယအိၣ်တ့ၢ်ဒီးယကၠီမး ယမိၢ်ယပၢ်ဒီးယပုၢ်ဒီးယဝဲၢ်ကျါက့ၤထီၣ်အိၣ်လၢကနဲၣ်မတၤဘၣ်ဒီး အိၣ်တ့ၢ်ဒီးယကၠီခံဂၤ, ယဲခဲနံၣ်ခါယအိၣ်လီၤ ယအိၣ် 7 နံၣ်မး ယကၠီဒုးကအိၣ်ဖဲ 11 နံၣ်ဖဲန့ၣ်ဧါ ယဆိကမိၣ်, ဘၣ်ဒီး ပအိၣ်ဘၣ်ဒီး ပအိၣ်ကတၢၢ်က့ၤကၠိဖဲန့ၣ်ဘၣ်ဒီး ခဲနံၣ်ခါဘၣ်ဒီး ယဲယအိၣ် ယထီၣ်ကၠိ တၢ်ခဲနံၣ်ခါထီၣ်ကၠိတၢတနံၣ်ဒံးလီၤမး, ဘၣ်ဒီးယအိၣ်ဘၣ်ဒီး ပှၤမၢယလဲၤ ပှၤမၢယလဲၤအိၣ်လၢခံတီၤဒီးယလဲၤအိၣ်, ပှၤမၢယလဲၤအိၣ်လၢတတီၤဒီးလဲၤအိၣ် လဲၤအိၣ်, ကွၢ်ဖဲ ပှၤမၢယၤန့ၣ်လဲၤအိၣ်ကၠီ ဒီးလၢပတဲဒ်သိးလၢ ပတၢ်အဲၣ်တၢ်ကွံတၢ်ကဟုကယာ်လိာ်ပသးလၢ ပနီၢ်ဆံးနာ်က့န့ၣ် ပအံးထွဲကွၢ်ထွဲလိာ်ပသးလၢပအိၣ်တ့ၢ်ထဲ ဒီပုၢ်ဝဲၢ်ခံဂၤန့ၣ်မ့ၢ်န့ၣ် န့ၣ်ဒိးတဲလၢဒ်သိး ပှၤတဂၤလၢ်လၢ် လၢဖိမုၣ်ဖိခွါဒိၣ်လၢခံလၢလၢ်လံၤဖိပိာ်ဖိန့ၣ်မ့ၢ် နၤဒီးပှၤန့ၣ် တၢ်အဲၣ်တၢ်ကွံလၢပဒီပုၢ်ဝဲၢ်ခံဂၤန့ၣ်မ့ၢ် ဒ်သိးကကဲထီၣ်တၢ်ဘျုးတၢ်ဖှိၣ်အဂီၢ်န့ၣ်ဒီး နတဲဒုးသ့ၣ်ညါဒုးနၢ်ဟူဘၣ်တကဲတမှဲမး. ဒ်သိးပဒီပုၢ်ဝဲၢ်ဒ် ပအဲၣ်လိာ်သးဒ် ပအဲၣ်လိာ်ကိးဂၤဒဲးလီၤမး, ပအဲၣ်ကိးဂၤဒဲးနာ်က့ ယၤဒီးယကၠီယဟီဒ် အဒ်သိးပတဃဲၤလိာ်သးမး, ပအိၣ်ဘူးလိာ်သးသ့, ပလဲၤဃုာ်က့ၤဃုာ်သ့, ဘၣ်ဒ်သိး ပတၢ်အဲၣ်တၢ်ကွံန့ၣ် အလီၤဆီကီတကဲးမး, ဘၣ်ဒ်သိး ပထီၣ်ကၠိဒီးပကၠီကွၢ်, ပကၠီ အံးထွဲကွၢ်ထွဲလီၤပှၤလီၤမး, ယဲယမံၤလၢအပျံၤဒီး ယကၠီကွၢ်ထွဲယၤ, ဘၣ်ဒ်လဲၤထီၣ်ကၠိန့ၣ် လဲၤထီၣ်ဒ်သိးသိး ဟဲက့ၤဟဲက့ၤဒ်သိးသိး တအ့ၣ်လိာ်တိလိာ်သးဘၣ်, ဒ်သိးပဖိမုၣ်ဖိခွါသ့ၣ်တဖၣ်ဒီး ခါဆူမဲာ်ညါခီ, ဒ်သိး ပဖိဒိၣ်မုၣ်ဖိဒိၣ်ခွါသ့ၣ် ဒီးပှၤကိးဂၤဒဲးလီၤမး, ဒ်သိးကအဲၣ်လိာ်ကွံလိာ်သး ဒ်သိး ယဒီပုၢ်ဝဲၢ်တဂၤအံၤမး ဒ်သိးအဝဲ ပနီၢ်မ့ၢ်ဆံးဘၣ်ဆၣ်သနာ်က့ဒီး ပမိၢ်ပပၢ်ပာ်တ့ၢ်ပှၤဒီး ပကွၢ်ထွဲလိာ်သး ပအိၣ်တ့ၢ်ခံဂၤလီၤမး, ကွၢ်ထွဲလိာ်သး အံးထွဲကွၢ်ထွဲလိာ်သး အဲၣ်လိာ်ကွံလိာ်သး တအ့ၣ်လိာ်သးနီတဘျီဘၣ်မး. မ့ၢ်တၢ်ဘျုးလီၤ. ဒီးတၢ်ဂၤတမံၤန့ၣ် လၢယသ့ၣ်နီၣ်ထီၣ်က့ၤတဘျီန့ၣ်မ့ၢ်န့ၣ် နသးပ့ၤနီၣ်လံဧါ, ဒီးတၢ်ယံာ်ဘၣ်နနီၢ်ဆံးဒီး နမ့ၢ်သးပ့ၤနီၣ်ဒၣ်ဒီး နကတဲပျးပှၤဖဲနတဲသ့ဒီးနသ့ၣ်နီၣ်ထီၣ်က့ၤ တမံၤန့ၣ် ယကဒုးသ့ၣ်နီၣ်ထီၣ်က့ၤနၤမး. ခဲလၢပအိၣ်ကၠီကးလိာ်ကျိအခါန့ၣ် ပဘၣ်လ့ၣ်လိၤကၠိန့ၣ် ဖးယံာ်ညါလၢကၠီကးလိာ်ကျိလၢနၤယိထၣ်န့ၣ် သူကျါမှံကျါ ပနၢ်ခီၣ်လီၢ် ပဘၢၣ်ဃီသွါ ဒီးတၢ်ကၠိခါဒီးလ့ၣ်လိၤနၤ စုဖံးဒိၣ်ခီၣ်ဖံးဒိၣ်, အန့ၣ်တၢ်ကုၢ် မိၢ်ကးကဒၢမုၢ်နၤအံၤဒီးတဂ့ၤတဝါဘၣ်, ဒီးတၢ်မ့ၢ်ဂၢၢ်ခါဘျီဒီး နၢ်ဝဲခါဘျီဒီးတၢ်ချံၣ်လံတက့ၢ်. အဃိန့ၣ်ဒီး ပဒီပုၢ်ဝဲၢ်ဒုးပအဲၣ်လိာ်ကွံလိာ်ပသးလီၤ. ဒ်သိးတၢ်မ့ၢ်မၤနၢၤပဝ့ၢ်န့ၣ်ဒီး ဘၣ်ပသးတမုာ်က့ၤဘၣ်. ဒ်သိးပပုၢ်နာ်က့ဒီး တၢ်မ့ၢ်မၤနၢၤအီၤဒီး တၢ်မ့ၢ်မၤဆူးမၤဆါန့ၣ်ဒီး ပသးတမုာ်က့ၤကီးဘၣ်. ပဒီပုၢ်ဒီဝဲၢ်န့ၣ် အလီၢ်အိၣ်လၢပကဘၣ်ကဟုကယာ်လိာ်ပသးမး. အဃိန့ၣ် တဘျီခါနတကိးဖိတဂၤန့ၣ် သးကမၤနၢၤနၤအခါန့ၣ် ယဲဒုးနာ်က့ယနီၢ်ဒိၣ်မး ယတမၤအီၤဘၣ်မး. အဃိန့ၣ်ဒီးယဒွးလၢ နပိာ်မုၣ်နဂံၢ်စၢ်ဘါစၢ်အဃိန့ၣ် နတကိးသးမၤနၤတဂၤဘျီဒီး ယတဲအီၤလၢ တလီၤဆီဘၣ်. နထိဃီၤညီအီၤဃီဃီန့ၣ် အန့ၣ်နသ့ၣ်နီၣ်ဒံးဧါ. ယသ့ၣ်နီၣ်ဒံး. ဘျီနတဲပျးကွၢ် နထိဃီၤကၠါထဲလဲၣ် ဘၣ်ထဲလဲၣ် အတူၢ်ဘၣ်ဝဲဒ်လီၤ. ဒ်သိးလၢ ယအိၣ်လၢကၠီကးလိာ်ကျိဘျဲၣ်ထီၣ်ကၠိလၢနၤယိထၣ်ဟီဒီး ပလဲၤဒ်သိးယကၠီတဲဝဲလီၤ. ပလဲၤဒီပုၢ်ဝဲၢ်ခံဂၤလၢာ် ယကၠီန့ၣ်ကွၢ်ထွဲယၤ ပလဲၤဒ်သိးသိး ပဟဲက့ၤဒ်သိးသိးလီၤမး. ဒီးတၢ်ဂၢၢ်တၢ်ချံၣ် ပမ့ၢ်လဲၤဘၣ်ဒီး ပကၠိဒီးမ့ၣ်ကူခံတလိာ် ကၠိဒီးမ့ၣ်ကူခံဘၣ်ဒီး ပခီၣ်ဒ့န့ၣ်ဒ်သိး တၢ်ဂၢၢ်ဘၣ်ဒီးအချံၣ်တက့ၢ်မး, ပဟးသးပခီၣ်ဒ့ဒီး မ့ၣ်ကူခံတလိာ်န့ၣ် လၢတၢ်ဂၢၢ်ရၣ် အန့ၣ်ဘၣ်ဒီး တနံၤတခီန့ၣ်ဘၣ်ဒီး ယသကိးတဂၤဝဲ အဝဲမၤနၢၤအီၤယၤမး, မၤနၢၤအီၤယၤဘၣ်ဒီး အဝဲဟးဟးဟးဘၣ်ဒီး အဝဲစံၣ်ခူသူၣ်ယၤ, မ့ၢ်စံၣ်ခူသူၣ်ယၤဘၣ်ဒီး မၤဖုးယၤ ယဖုးဘၣ်ယဟီၣ်, ဘၣ်ဒီးအန့ၣ်တခီဘၣ်ဒီး အဝဲဟဲက့ၤဃီၤလၢယအိၣ်ဘၣ်ဒီး ကိးဃၣ်ပသံလၢယနၢ်ပူၤန့ၣ် နၢ်ပူၤသီၣ်ညီတံၢ် တအၢနၤဒ်နၢ်ဟူလၢၤဒၣ်, ဘၣ်ဒီးအဝဲသးကထိယၤ သးကထိယၤဘၣ်ဒီး ယကၠီတဲ ဒ့မုၣ်ထိတဲဝဲ ဘၣ်ဒီးယဟံးဃီၤကၠီထိပသံအထးခိၣ်ဝဲ, ယထိဃီၤထးခိၣ်ဝဲ မ့ၢ်ပိာ်အီၤဒီး မ့ၢ်လီၤတဲာ်လိၤတဘ့ၣ်, ကဲမ့ၢ်တွံၢ်မဆါနီၤ, ယသ့ၣ်နီၣ်ဒံး, ဘျီဒုဒီး မ့ၢ်အဂၤတခါဃီဒီး မ့ၢ်နသ့ၣ်နီၣ်ဒံးဧါ, ကတဲသ့ၣ်နီၣ်ထီၣ်ဘၣ်နၤ ယဲဒုးယကဲလၢအဝဲၢ်ဒီး ယတသးပ့ၤနီၣ်ဒံးဘၣ်မး အဝဲတဘျီခါန့ၣ် ပလဲၤဖဲးအီၣ်ခုၣ်လၢ ပှၤကိးလၢနၤယိၤခံလၢလိၣ်ဖးထီန့ၣ်, ဒီးတၢ်ယဲန့ၣ်ဒီး သ့ၣ်ညါတၢ်လီၤ ခီမ့ၢ်လၢဃုအီၣ်ဆးအီၣ်တၢ်သ့န့ၣ် တၢ်ဆဲးအီၣ်ခးအီၣ်မ့ၢ်ဂ့ၤလၢ ထံကျါမ့ၢ်ဂ့ၤလၢခိခိၣ်မ့ၢ်ဂ့ၤ တၢ်ဃုအီၣ်ဆးအီၣ်တၢ်ဆဲးအီၣ်ခးအီၣ်တမံၤလၢ်လၢ်န့ၣ်ဒီး ယသးအိၣ်ယသးကဲဒီးအဂ့ၤဒိၣ်မးလီၤ. အဃိန့ၣ်ဒီးနလဲၤအိၣ်ဒီးယၤလၢ ပလဲၤဖဲးခုၣ်လၢနၤယိၤခံဘၣ်လၢဆီမံၤအိၣ်အိၣ်လၢဂီၤခီန့ၣ် ဆီမံၤဖးန့ၣ် အဆါဘျဲၣ်ဆါဆါန့ၣ် လၢအအိၣ်ဂီၤခီတချုးအစံၣ်လီၤတိၢ်ဘိခိၣ်န့ၣ် နမ့ၢ်နၢ်ပၢၢ်န့ၣ် နမၤအီၤသ့လီၤ. ဒီးဘျီဒုဒီးပလဲၤအိၣ်ဂၤတၢ်လီၢ်တခါန့ၣ်ဒီး အကဲလၢပှၢ်ပူၤဒီး ဒီးတၢ်န့ၣ်နဆံးဒီးနပျံၤတၢ်က့ၤ ဒီးယဲဒၣ်တၢ်ပျံၤတၢ်ဖုးဒီးယၤဒ်န့ၣ်ခါဒုတအိၣ်လီၤ လၢယနီၢ်ဆံးလံလီၤ ယလဲၤဘူးခဲလၢာ်လီၤ. အဃိန့ၣ်ဒီးန့ၣ် နအိၣ်တ့ၢ်လၢဒဲဒီးနအိၣ်တဘူၣ်ဘၣ်, ဒီးနကလဲၤပိာ်ယခံဒီးယဘၣ်ယိၣ် နကမၤယိၣ်အံၤယဆီမံၤ, ဒီးထဲတၢ်ကီတၢ်ခဲကပူၤနၤဒ်လဲၣ်ဒ်လဲၣ်ဂ့ၤလီၤ. အန့ၣ်ဘျီဒုဒီး လၢမုၢ်တဝါလါတဝါဘၣ်န့ၣ် ယကွဲးနၤ ယကွဲးနၤဘျီ နကတဲပျးဖဲကးထီၣ်ယကွဲးနၤ ဖဲယပာ်တ့ၢ်နၤ ဖဲယသးလဲၤကစီၤဆီမံၤအိၣ်အိၣ်န့ၣ်ဘျီန့ၣ် နတၢ်အိၣ်သးလၢနတူၢ်ဘၣ်န့ၣ်မ့ၢ်ဒ်လဲၣ်, နတၢ်ပျံၤတၢ်ဖုးဒီးနအိၣ် တၢ်သူၣ်အုးသးကၢ် တၢ်ဘၣ်ယိၣ်ဘၣ်ဘီဒီးနအိၣ်ဒ်လဲၣ်ဒ်လဲၣ်န့ၣ် ပတုၤလၢ ယခးဆီမ့ၢ်ဝံၤန့ၣ် နကတဲပၠးကွၢ်ဖဲန့ၣ် လၢနတဲသ့ဒီးနသ့ၣ်နီၣ်ဒံးတမံၤမး တဖၣ်မး. နၤယိၤခံတဲ, နၤယိၤခံန့ၣ်, နၤယိၤခံန့ၣ် ယလဲၤမံဒီးယကၠီလၢခုၣ်ဘၣ်ဒီး ယကၠီန့ၣ်ဂီၤခီဘၣ်ဒီး အဝဲ အတၢ်န့ၣ်ဂၤမး အဝဲလဲၤကွဲယၤ တဲဝဲတၢ်ကလဲၤ လၢ တလဲၤခးအီၤဆီမံၤမး တဟါန့ၣ်မုၢ်တဝါဒံး, မုၢ်တဝါဘၣ်ဒီး ယကၠီလဲၤ ယလဲၤန့ၣ် ယလဲၤလဲၤလဲၤဝဲ လဲၤလဲၤတဟါန့ၣ် လၢမုၢ်ခီၣ်ထံးပှၤဂၤကျါန့ၣ် အ့ၣ်လီၤကဟုလီၤကညီၤရဲၣ် ဒီးပျံၤတၢ်ဘၣ် ယကၠီဒီးအဝဲ ဆီအိၣ်အိၣ်ဒီး ကလဲၤခးဆီဘၣ်ဒီး အဘၣ်ယိၣ်အမ့ၢ်ကွဲဒီးယၤ ဘၣ်ဒီးဆီမံၤဘ့ၣ်န့ၣ်ကယူၤဝံၤ အဝဲတဲဒ့မ့ၢ်အိၣ်တ့ၢ်ဖဲ အိၣ်တ့ၢ်ဖဲအံၤဒီးအိၣ်တဘူၣ်ဘါဒီး ဘၣ်တဲဒ့မ့ၢ်အိၣ်တ့ၢ်ဖဲအံၤ ဘၣ်မၤတဘၣ်ဘၣ်အိၣ်တ့ၢ်န့ၣ် အိၣ်တ့ၢ်ဒီးဘၣ်ဒီးတူၢ်တံၢ်သံလီၤနၢ်ပူၤန့ၣ် တၢ်ပျံၤဒီးဘၣ်ယိၣ်တၢ်ကသီၣ်တၢ်ကသဲန့ၣ် ဘၣ်ဒီးအဝဲလဲၤယီယီမ့ၢ်အလဲၤဖျိးပာ်ဖျိးပာ်တိၢ်တဘၣ် အန့ၣ်ဘၣ်ဒီးအဝဲ ကနၣ်လံအီၤဘၣ်ဒီး အကျီသီတီ တီဘၣ်တန့ၣ် ယဲဒ်ယပသံန့ၣ် မ့ၢ်လၢသ့ၣ်ကျါဝါကျါကျဲမုၢ်ဖိအတိၢ်တဘၣ် ခိၣ်ထံနၢ်ထံ တၢ်ခါဒ်တဲနၤပျံၤတၢ်ရၣ်မ့ၢ်ယဲယဖိသၣ်ခါ မ့ၢ်ဆိကမိၣ်ဒီး လီၤနံၤတဘိက့ၤ ဒီးကျိဖဲန့ၣ်အပူၤလိၤ တိၢ်တဘၣ် လိၤဖျီဖျီက့ၤ တိၢ်နၤနၢသ့ၣ်ညါလၢၤဘၣ် တၢ်ပျံၤတၢ်ရှဲးလံမး ဒီးတုၤလၢပ ထီၣ်ပှၢ်လီၤဖး ပဆီဟံၣ်ဆီဃီ ပစံၣ်ထီၣ်လိၣ်လီၤ ပစံၣ်လီၤဆူသုးက့သၢ ဘျီဒုးနဲနဟဲလီၤအိၣ်ဆူ မဲာ်လးအိၣ်ဒဲကဝီၤနလီၤ နလဲၤအိၣ်ဒံးဆူ မိၢ်မိၢ်သ့ၣ်ဒဲးန့ၣ် ယလဲၤအိၣ်ကိးနၤတုၤဒံး အဃိန့ၣ်ဒီး ပမ့ၢ်ဆိကမိၣ်ဒီး ပမ့ၢ်တဲခီဒုးဒီး ပမ့ၢ်တဲန့ၢ်နၤ နာ်က့ပတၢ်အဲၣ်တၢ်ကွံန့ၣ်ဒီး ဒီပုၢ်ဝဲၢ်န့ၣ်ဒီး တဲပအဲၣ်လိာ်ပသးကိးဂၤဒဲးလီၤ. ပအဲၣ်လိာ်ပသးလၢ ကျိၣ်စူက့ဂီၤဒုးတအိၣ်ဘၣ်. ပအဲၣ်လိာ်သးလၢသူၣ်တၢ်အဲၣ်သးတၢ်ဒုး ပသးအိၣ်လိာ်သး ပအဲၣ်လိာ်ပသးကိးဂၤဒဲးလီၤ. ခီဒုးဒီး ပမ့ၢ်တဲဒ်ဒီး ပှၤတနီၤဒီးကတဲဝဲ တၢ်တဲတၢ်ဒ်အံၤ နာ်က့ပတဲလၢဒ်သိးကဲဘျုးလၢပဖိမုၣ်ဖိခွါစ့ၢ်ကီး ဒီးပှၤလၢပှၤကိးဂၤဒဲးအဂီၢ်န့ၣ် ပတဲသ့လီၤမး. ပှၤတနီၤကျါဒီပုၢ်ဒီဝဲၢ်န့ၣ်ဒီး အ့ၣ်လိာ်ဆိးက့ပိာ်အါတဲအါ လၢအနီၢ်ဆံးတကးဘၣ်တုၤလၢသးပှၢ် တုၤဒၣ်လဲာ်လၢဘၣ်ညးလိာ်ဃိာ်လိာ်မိၢ်ပၢ်တၢ်စုလီၢ်ခီၣ်ခိၣ်န့ၣ်အိၣ်ဝဲ. အဃိန့ၣ် ပကတဲလၢတမ့ၢ်တၢ်လၢအဂ့ၤကီးဘၣ်နီၤ, ပအိၣ်မူလီၤတစိၤတလီၢ်လီၤ. အဃိန့ၣ်ဒီး ပဒီပုၢ်ဝဲၢ်န့ၣ် ပအဲၣ်လိာ်ပသးကိးဂၤဒဲးလီၤ. အဃိန့ၣ်ဒီးလၢ တၢ်ပတမ့ၢ်ပထူးစံထူးကတိၤဒီး ပပုၢ်ဝဲၢ်ဂၤကျါန့ၣ် ပလီၤမုၢ်လီၤဖးအဃိန့ၣ်ဒီး ပလီၤမုၢ်လီၤဖးဒ်လဲၣ်ဂ့ၤဒ်လဲၣ်ဒီး ပသ့ၣ်နီၣ်လိာ်ပသးကိးဂၤဒဲးလီၤ. အဃိန့ၣ်ဒီး ဒ်သိးပပုၢ်ပဝဲၢ်သ့ၣ်တဖၣ်လၢအမ့ၢ်တထူးစံထူးကတိၤ ပမ့ၢ်တတဲတကိးဘၣ်တၢ်နာ်က့ဒီး ပှၤဒ်ခီဖျိလၢအိၣ်တၢ်ယံာ်တၢ်စၢၤ တၢ်ဆဲးကျိးဆဲးကျၢတအိၣ်ဘၣ်နာ်က့ဒီး မ့ၢ်အမ့ၢ်ထံၣ်ဘၣ်ပဒီပုၢ်ဝဲၢ်ခံဂၤအံၤဒီး ပတဲအဒ်ဒီး အဝဲသ့ၣ်ဒီးကသ့ၣ်နီၣ်ထီၣ်က့ၤလၢပနီၢ်ဆံးအခါ ဒီးပအဲၣ်လိာ်ကွံလိာ်ပသးကိးဂၤဒဲးလီၤ. တမ့ၢ်ပတၢ်လၢတၢ်ပှဲၤအိၣ်ဘၣ်, ပဒိၣ်ထီၣ်ခါန့ၣ်ဒီး ပဘၣ်အီၣ်ကီၢ်ဝ့ၢ်ကီၢ်စ့ ဘၣ်ဃ့ၢ်မှံဟးဖျိးလၢပနီၢ်ဆံးဆံးလံဒီး ပတုၤလၢခဲအံၤန့ၣ် ပကဘၣ်ဟးအိၣ်လၢပှၤထံပှၤကီၢ်လီၤ. အဃိန့ၣ်ဒီး ပဆၢမုၢ်လၢ်လၢ ပဖိမုၣ်ဖိခွါသ့ၣ်တဖၣ် မ့ၢ်ဒိၣ်ထီၣ်ဒီး ပဖိမုၣ်ဖိခွါသ့ၣ်တဖၣ် ဒီပုၢ်ဒီဝဲၢ်န့ၣ်ဒီး ကအဲၣ်လိာ်ကွံလိာ်အသး ဒ်သိးပဒီပုၢ်ဝဲၢ်ခံဂၤပအဲၣ်လိာ်ပသး ဒီးပပုၢ်ပဝဲၢ်လၢ အိၣ်ယံာ်လီၤဖးအိၣ်ဒီးဟံၣ်ဒီးဃီ ဆီဟံၣ်ဆီဃီနာ်က့ဒီး တၢ်ကိးဖံးကိးဖုလၢနာ်က့အီၤဒီး ပဆၢမုၢ်လၢ်လၢပကအိၣ်ဒီးတၢ်အဲၣ်တၢ်ကွံ ကိးဂၤဒဲး ပှၤကိးဂၤဒဲးကအိၣ်ဒီးတၢ်အဲၣ်တၢ်ကွံ ဒီပုၢ်ဒီဝဲၢ်ဒီဆူၣ်ဒီမျိုး န့ၣ်ဒီးမ့ၢ်တၢ်လၢအရ့ဒိၣ်အကါဒိၣ်လီၤ. အဃိန့ၣ်ဒီး ပှၤလၢအဲၣ် အဒီပုၢ်ဝဲၢ်လၢအအဲၣ်ဘၣ်အသးလၢလၢပှဲၤပှဲၤလၢတၢ်ကိးမံၤဒဲးအပူၤ လၢတၢ်ကၠိစၢၤမၤစၢၤလိာ်သးလၢတၢ်အီၣ်တၢ်အီမ့ၢ်ဂ့ၤ လၢကျိၣ်လၢစ့မ့ၢ်ဂ့ၤ န့ၣ်ဒီး ပှၤလၢအအဲၣ်အဒီပုၢ်ဝဲၢ်ကဒဲကဒဲအဲၣ်လိာ်အသးန့ၣ်ဒီး ကဒိၣ်န့ၢ်အါန့ၢ် ယၤဒီးယဒ့မုၣ်အံၤန့ၣ်ဒီးကအိၣ်ဝဲလီၤ. ဒီးတနီၤဒုဒီး တၢ်အဲၣ်တၢ်ကွံလိာ်သးလၢဒီပုၢ်ဝဲၢ်ကဒဲကဒဲန့ၣ်ဒီး ကစှၤန့ၢ်ယၤဒီးမ့ၢ်ဘၣ်သ့ၣ်သ့ၣ်ကအိၣ်ဧါ, ဒီးမ့ၢ်တအိၣ်ကီညီဘၣ်ဒ်န့ၣ် အဃိန့ၣ်ဒီး အဝဲပဒုးပအိၣ်လၢပတဲ ပဒီပုၢ်ဝဲၢ်ခံဂၤဒီး ပအဲၣ်လိာ်သးလၢတၢ်အဲၣ်တၢ်ကွံ သူၣ်တၢ်အဲၣ်သးတၢ်အဲၣ်လီၤ. မ့မ့ၢ်လၢတၢ်အဲၣ်လိာ်ပသးလၢပကဟ့ၣ်သူၣ်အီၤလိာ်ပကျိၣ်ပစ့ ပကမၤစၢၤလိာ်ပသးလၢတၢ်ကီတၢ်ခဲဒံးအဂၤဒီး ပမၤစၢၤတသ့ဘၣ်. အိၣ်လၢပမ့ၢ်ဘၣ်ဆူးဘၣ်ဆါ ယမ့ၢ်ဘၣ်ဆူးဘၣ်ဆါ ဒီးအဝဲဟ့ၣ်ဂံၢ်ဟ့ၣ်ဘါယၤ, ယမ့ၢ်ဘၣ်ဆူးဘၣ်ဆါဒီး အဟ့ၣ်ဂံၢ်ဟ့ၣ်ဘါယၤ ဒ်န့ၣ်ကမီၤ. အဃိန့ၣ်ဒီး နဲ လၢခံကတၢၢ်န့ၣ် အဲၣ်ဒိးတဲက့ၤကီးဒ်လဲၣ်. ယအဲၣ်ဒိးတဲလၢဒ်သိး ပဒီပုၢ်ဝဲၢ်န့ၣ် ဒ်သိး ပအဲၣ်လိာ်သး ပပုၢ်ပဝဲၢ်န့ၣ် ပအဲၣ်လိာ်သးန့ၣ် ပအဲၣ်လိာ် ပအဲၣ်ကိးဂၤဒဲးလီၤမး. နာ်သက့ယဲယၤဒီးယကၠီဟီဒုး ဒ်သိး ပထီၣ်ကၠိ ဒ်သိးပတဃ့လိာ်ပသး ဘၣ်ဒီးပလဲၤဃုာ်က့ၤဃုာ်ဒ်သိးသိး ဘၣ်ဒီးဒ်သိးပတအဲၣ်လိာ်သးနီတဘျီဘၣ်မး. ပအဲၣ်လိာ်သးလီၤဒီး ဆၢမုၢ်လၢ်လၢ ပှၤကိးဂၤဒဲး ပှၤလၢအကွၢ်တၢ်ဒ်သိးအံၤဒီး ပအဲၣ်လိာ်ကွံလိာ်သး ခါဆူမဲာ်ညါခီ ကအဲၣ်လိာ်ကွံလိာ်သးမး ပဖိပလံၤဖိဒိၣ်ကၢ်လံၤသ့ၣ်တဖၣ်ကိးဒံကိးနီၢ်ဂၤဒဲး. ဘျီ နကစံးဘျုးက့ၤကီးတၢ်ဒ်လဲၣ်. ဒီးယကစံးဘျုးစံးဖှိၣ်ဘၣ် ပတဲဒၣ်ယကၠီအံၤ နာ်က့ ယဆိကမိၣ်လၢ မ့ၢ်ဘၣ်ဒီးဟံးန့ၢ်မး မ်သုကဟံးန့ၢ်, ဒီးစံးဘျုးဘၣ်သုကိးဂၤဒဲးလၢသုကွၢ် ပတၢ်တဲသကိးဒီးပကၠီအံၤ, မ်ကစၢ်ယွၤကဆိၣ်ဂ့ၤသု, ဒီးခရံာ်အိၣ်ဖျဲၣ် ကဟဲစိာ်န့ၢ်သုတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးခဲကတၢၢ်လၢနံၣ်ထီၣ်သီ ကဟဲစိာ်န့ၢ်ပဝဲကိးဒံကိးနီၢ်ဂၤဒဲး တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကိးဒံကိးနီၢ်ဂၤဒဲးန့ၣ်တက့ၢ်. မ့ၢ်တၢ်ဘျုးကိးဂၤဒဲး. တၢ်ဘျုး ယွၤဆိၣ်ဂ့ၤ.